နတိစဲးတအိၣ်, ဘၣ်လၢအခံပအီဒီး နတကၢထီၣ်နမဲာ်ယၤ. အခံဒီးကဲလဲၣ်, ပပၢ်တိၢ်ဝဲတၢ်ပာ်မ့ၢ်မးဒီး ပပၢ်ဃိဝဲခိၣ်တခါန့ၣ် ဖဲနတိၢ်တပာ်ဒ်အမ့ၢ်မးနီၤနီၤ, တမ့ၢ်သးကဲအီၤလီၤ, အခိၣ်လၢနဖီၣ်တပာ်န့ၣ်အီၤနီၤနီၤ. ယက့ၤ ယပၢ်တိၢ်ဝဲခါန့ၣ် ယတကွၢ်ထံဘၣ်နီတဘျီက့ဘၣ်. ယတိၢ်ဖိန့ၣ် အခိၣ်အခံအိၣ်ဒ်လဲၣ် အမၤသးဒ်လဲၣ် ယကလဲၤကွၢ်ဟးဝဲထံၣ်. နီၢ်နီၢ်န့ၣ် ယတိၢ်ဖိခါ ယကကွၢ်ဟးဝဲထံၣ်. နီၢ်နီၢ်တၢ်လၢယတိၢ်ဖိန့ၣ် အခိၣ်လၢအလံၤတပာ်မ့ၢ်ယၤ. ဆၢတိၢ်ဖိန့ၣ် အခိၣ်လၢအလံၤတပာ်, ယထံၣ်ပပၢ်တိၢ်ဝဲလၢယပာ်မ့ၢ်မး. မ့ၢ်န့ၣ်နီၢ်နီၢ်, ပပၢ်တိၢ်ဆၢတိၢ်ဖိန့ၣ် နကွၢ်ဟုၣ်မးမးလၢ်. ဒီးယကွၢ်ဟုၣ်ဒီးယကွၢ်ဟုၣ်မးမး, ပပၢ်တိၢ်ဝဲဒုးတၢ်တဘိလီၤမး. မ့ၢ်ယၤန့ၣ် ပပၢ်မ့ၢ်ဟဲက့ၤမး ယကစးစိၤပပၢ်ဒံး. ဒီးပပၢ်ဂၤလဲၤဘှီတၢ်တၢ်ဟဲက့ၤန့ၣ်, မ့ၢ်ဟဲက့ၤယကစးစိၤဝဲအီၤထံၣ်, ဆၢတိၢ်ဖိခါတိၢ်ဝဲ အခိၣ်ဖဲလဲၣ်ပာ်လဲၣ်. နတိၢ်တိၢ်ဒ်, ယကက့ၤအိၣ်ခိးယပၢ်လၢန့ၣ်ထံၣ်. ယပၢ်တဂၤအံၤဖဲမဟါန့ၣ် ယထံၣ်အတိၢ်တၢ်တပာ်အံၤဒီး, နာ်က့န့ၣ် ယပၢ်မ့ၢ်ဟဲက့ၤမး ယကစးစိၤဝဲဒ်. ဒီးတၢ်ခံဂၤကပုၢ်ဝဲၢ် မ့ၢ်အတဲအံၤက့မတၤလဲၣ်, ဒီးဆၢတိၢ်ဘိတဘိဒီးအပၢ်တဂၤ ဝဲဖိမုၣ်ခွါ, သုဖီတၢ်မံလံဧါ, လၢအပၢ်က့ၤပှ့ၤတၢ် တၢ်သူတုၤလံဧါ. ယပၢ်ဟဲက့ၤလံမး, ဘၣ်ပိာ် ယကစးအီၤတၢ်အမံၤ, ယပၢ်ဟဲက့ၤလံဒီး ယကစးနၤတၢ်အမံၤ. မ့ၢ်သုလီၤမူဘၣ်ဘံၣ်ဘၣ်ပိာ်မနုၤလဲၣ်, နကစးယပၢ်မနုၤလဲၣ်. သုလီၤမူ, နသးစးမနုၤလဲၣ်, နစးအီၤဒံးဧါ. ဒီးပပၢ်ဆၢတိၢ်ဖိ နတိၢ်, နတိၢ်အခိၣ်ခံဖဲလဲၣ်ပာ်လဲၣ်. ဒီးဖိခွါဒီး, ဆၢတိၢ်ဖိဒီးပှၤတိၢ်ဝဲလၢအခိၣ်တပာ်ယၤ, နဆိကမိၣ်အံၤလီၤ, ဆၢတိၢ်ဖိဘၣ်တိၢ်လၢအခံယဲၢ်န့ၣ်. ဒီးပပၢ်န့ၣ် ကွၢ်ဟးဝဲလၢ နနီၢ်တိၢ်ဆၢတိၢ်ဖိန့ၣ် ယထးယၤတဘၣ်လၢၤ. ဒီးဖဲလဲၣ် သုလီၤမူ နနီၢ်တိၢ်ဒီးဝဲကဲလဲၣ်, ယကလဲၤကွၢ်သီဒံးဧါ. ပၢ်နဃီခီၣ်ထံးနဟဲက့ၤ နတဲအခိၣ်လၢအပီၤတပာ်အံၤဒီး, လၢပတိၢ်ဝဲဒၣ်တပာ်အံၤန့ၣ်. မ့ၢ်ဘၣ်, ပပၢ်တိၢ်ဧါန့ၣ် ဘၣ်ယၤ ပပၢ်တိၢ်လၢအခိၣ်ဒိၣ်တပာ်အလံၤတပာ်အံၤဒီး, နတိၢ်ယၤပပၢ်လၢအခံတပာ်လီၤ. မ့ၢ်ဘၣ် ဖဲမဟါနတိၢ်ပယၤယၤအခံတပာ်အံၤဒီး, အတမ့ၢ်ဘၣ်, ပၢ်ဒီးအခံတပာ်ဒီး ပပၢ်တိၢ်ယနၤနီတဘျီ, ပပၢ်တိၢ်ယနၤအခိၣ်ဒိၣ်တပာ် အခိၣ်လံၤတပာ်အံၤလီၤ. အလၢဆဲးတိၢ်န့ၣ် ဘၣ်ယၤ ပှၤတိၢ်ဝဲလၢအခိၣ်ဒိၣ်ဒီး နတိၢ်လၢအခိၣ်ဆံးတပာ်လီၤ. မ့ၢ်ကဲလဲၣ်. မ့ၢ်ဘၣ် ဖဲမဟါန့ၣ် နတိၢ်ပယၤယၤတၢ်တပာ်အံၤလီၤ ယဟဲက့ၤကွၢ်န့ၣ်, တမ့ၢ်တၢ်တပာ်အံၤဘၣ် လံတပာ်. ဆဲးတိၢ်ဘိဒီး ဘၣ်ယၤန့ၣ်, အခီၣ်ထံးခါဒီး ယကပာ်အခိၣ်လၢ အပီၤတပာ်ဝဲလၢ အလံၤတပာ်အံၤ, ဖိမုၣ်တိၢ်တယၤလၢအပီၤတပာ်. စပံးပူၤတဂၤလဲၣ်, မ့ၢ်တဲလၢ တိၢ်လၢပာ် ဖိမုၣ်တဲတိၢ်လၢအခံ မၤလဲၣ်. ဒီးပၢ်နလုၢ်လီၤအီၣ်ဝဲဒိၣ်ထီၣ်န့ၣ်န့ၣ်လံဒီး တၢ်ဘၣ်ယၤတၢ်ဖံးတၢ်မၤလၢနဂီၢ်တပ့ၤပိာ်နီတဘျီ, လၢဆၢတိၢ်ဘိဒီး အပ့ၤပိာ်ဘၣ်နဂီၢ်ယၤလီၤ. ယထံၣ်ယၤတဘၣ်လၢၤ ယဘၣ်ဖိနီၤ, နသုမၤတၢ်အံၤ မ့ၢ်အခိၣ်ဖဲလဲၣ် အခံဖဲလဲၣ်, ယတဲလီၤတံၢ်နၤမးတသ့လၢၤဘၣ်. နဘၣ်ဘၣ်ဆၢတိၢ်ဘိန့ၣ် နတိၢ်မးအခိၣ်လံၤတမ့ၢ်အီၤ. တနံၤညါခဲဒုး ယခီယမီၤဘိဒ့လၢသီဘိ, မ့ၢ်ဝံၤဒုး ယဘၣ်ဟးဂဲၤလိာ်ကွဲပျၢ်, ပှၤယမီၤဘိဒ့ အဝဲဖုၣ်လံလီၤ အီၣ်ဒၣ်အယၣ်, ဘၣ်ဃီထီထီၣ်တက့ၢ်. မ့ၢ်ယန့ၣ်ထူလၢမူ အခိၣ်ပီၤတပၤန့ၣ် ပပၢ်အ့ၣ်ဃီၤအီၣ်ဝဲန့ၣ် ဒုးဒီပုၢ်ဝဲၢ်ခံဂၤတဲအါလိာ်သးဒီးယၤ, ပှၤယလဲၣ်ယဆိကမိၣ်ယၤခိၣ်နူာ်စိးပံၤပူၤယၤ, မ့ၢ်ကနၣ်လံနတဲအီၤဒီး အပီၤဝံၤ, အမ့ၢ်, မ့ၢ်ပှၤတိၢ်အပီၤဝံၤဟီ, မ့ၢ်ကနၣ်ထူလၢမူတဲအီၤဒီးအခိၣ်လံၤအမ့ၢ်က့ၤ, မ့ၢ်တိၢ်အါလီၤအခိၣ်လံၤဟီ, ဝဲတၢ်ခိၣ်နူာ်စိးရၤလဲၣ်ဒီးဆဲးတိၢ်ဘိတဘိအံၤ ဘျီညါခဲကဆံးဆးလံ, ဘၣ်လဲၤဒိးဖဲဆံးဆံးဟီ. ယဲၢ်ထူလၢမူမိၢ် ဘၣ်ယၤဆဲးတိၢ်ဘိန့ၣ်, ယတိၢ်ညီနုၢ်လၢအခိၣ်လံၤတပၤန့ၣ်. ဆဲးတိၢ်ဘိဒီးနကစၢ်ဒီး အခိၣ်ခံဒံးယၤမ့ၢ်ဘၣ်န့ၣ်ဆိ. ဝဲဒိးဖဲဆံးဆံး, ဝဲဒိးဖဲဆံးဆံး. ဟါ, အဘၣ်ဒိၣ်ဘှၢ်, ပှၤဘၣ်ဖိလီၤနၤ နဟဲယကဲ လဲၤလဲၤတၢ်ဖံးတၢ်မၤစိးပယၤဒီး ခိၣ်နူာ်စိးပံၤပူၤပယၤဒီး ဆဲးတိၢ်ဘိတဘိအံၤ, တၢ်မၤအါထီၣ်နဟဲလဲၣ်ဒံး. ဒီဖိပၢ်ကၠိဒီး တတဲဃုာ်တမုာ်လၢၤဘၣ်, ဃိဒီးပၢ်န့ၣ် အဒ်သိးသိး. ယဒိးဖဲဆံးဆံးဒီး မၤခံဂၤမ့ၢ်တဲယမနုၤဒ်လဲၣ်. ဒိးဖုမ့ၢ်နတဲယမနုၤဒ်လဲၣ်. အယတဲ အတဲဆဲးတိၢ်ဘိဧါ. တဲမူ, နတဲပၢ်တဲမနုၤလဲၣ်. အတဲဆဲးတိၢ်ဘိန့ၣ်. မံၤဘၣ်လီၤသးန့ၣ် ဒိၣ်ဘှၢ်လၢတၢ်ပှၢ်တဃဲၤလံဒီး ယကစးအီၣ်နၤအံၤ ဆဲးတိၢ်ဘိတဘိအံၤ မ့ၢ် ကကဲလဲၣ် မ့ၢ်ဆဲးတိၢ်ဘိမ့ၢ် ပှၤတိၢ်ဝဲမ့ၢ်အခိၣ်လံၤဧါ မ့ၢ်အခိၣ်ပီၤဧါဒ်အံၤ. ဒီးဒိၣ်ဖုယဲ ဆဲးတိၢ်ဘိဒီး ယတိၢ်ညီနုၢ်လၢအခိၣ်ဒိၣ်ခိၣ်လံၤပၤမး အခံကပီၤဘၣ်ဒီး ဒိၣ်မုၢ်ဘှၢ်တတိၢ်နီတဘျီဘၣ်. တဲဒၣ်ဒီးယပၢ် အတဲကဲမနုၤဒ်လဲၣ်. လဲၤမ့ၢ်တုၤလၢ တကိးမုၣ်တၢ်လၢခံဟံၣ်ဒီး ယဘၣ်လဲၤကွဲးဟးဝဲသ့ တနံၤညါယပံးနီၢ်ဆါဒီး ပဘၣ်လဲၤဟး. ဝဲဒၣ်လၢခံ, ဝဲဒၣ်လၢခံ နအိၣ်ဧါ. အိၣ်မး, ယဲယတဲလၢယပၢ်လၢမုၢ်ဂၤယဲ အတဲဆၢတိၢ်ဘိ နတဲဆၢတိၢ်ဘိ, ဆၢတိၢ်ဘိတဘိန့ၣ် ဘၣ်မနုၤလီၤ. ယဲ ဖိဒိၣ်မုၣ်ယဲ တံၤဆဲးတိၢ်ဘိတဘိယဲ, မ့ၢ်တံၤဖိမုၣ်တိၢ်ဝဲလၢအခံတပၤအံၤ လီၤထံးယၤအဂ့ၤတဘၣ်လၢၤ, မ့ၢ်အခိၣ်ဖဲလဲၣ် အခံဖဲလဲၣ်, မ့ၢ်ဘၣ်တိၢ်ဂ့ၤဖဲလဲၣ် အလီၤတံၢ်တပၤလဲၣ် မ့ၢ်တံၤတံၤယၤတဘၣ်လၢၤဘၣ်ယဲ. ဒိၣ်ဖု, နဆၢတိၢ်ဘိဘိန့ၣ် အခိၣ်ဖဲလဲၣ်ခံဖဲလဲၣ်န့ၣ် ယၤမ့ၢ်တဘၣ်မနုၤဧါ. လၢညါနလဲၤဃီခါန့ၣ် သ့ၣ်တခိၣ်န့ၣ်နီၤ, အဝဲလၢအဒိၣ်ပာ်ဒုးအခိၣ်လီၤ, အဆံးပာ်န့ၣ်အခံလီၤ. နကလဲၤကွၢ်က့ၤစးဝဲ နလဲၤထိၣ်ဝဲဒီးနဆၢတိၢ်ဘိဘိန့ၣ် နသ့ၣ်တခိၣ်န့ၣ်. မ့ၢ်ဒ်မ့ၢ်ယဲနီၤ ဒိၣ်မုၢ်နီၤ, ဘၣ်ဒီးနတဲန့ၣ် ဘၣ်ဒီးကမ့ၢ်ဘၣ်ဖုးနၤတၢ်အံၤ. ဒီးတံၤ, နကလဲၤထိၣ်ကွၢ်န့ၣ်မ့ၢ်, လၢအဒိၣ်ဆံးန့ၣ် နသ့ၣ်ညါ. နဆၢတိၢ်ဘိခါ ယတသ့ၣ်ညါလၢၤက့ဘၣ်ယယၤ. အိ ယသ့ၣ်ညါလံ ယသ့ၣ်ညါလံ. အဖိဒိၣ်မုၣ် နသ့ၣ်ညါ, နသ့ၣ်ညါကဲလီၤ နတဲပျးအီၤတံၤဒံးဧါ. ပှၢ် ယပၢ်တဂၤဒီးလွဲၢ်လံဧါ. တံၤ နဆၢတိၢ်ဘိဘိ ယသ့ၣ်ညါလံ နမ့ၢ်လဲၤဒွးကွၢ်က့ၤအီၤလီၤ. ဖိဒိၣ်မုၣ်, ဘၣ်ဒီးနတဲအီၤဒံးဘၣ်ဒီးကမ့ၢ်နီၤ, ဘၣ်ဒီးတံၤကဘၣ်လဲၤဒွးတီတီဝဲအံၤဒံး. ဆၢတိၢ်ဘိဒီးအခိၣ်အခံဒီး ဘၣ်လဲၤဒွးညီလၢသရၣ်အံၤ တဲဃုာ်တမုာ်လၢၤဘၣ် လဲၤဒၣ်ဝဲဆူဘၣ်န့ၣ်. ဖိဒိၣ်မုၣ်နတဲ သရၣ်န့ၣ် နသ့ၣ်ညါလီၤ, နလဲၤဟံၣ်ဘၣ်. မ့ၢ်ကဲပှၤကိးမံၤလီၤ. ဖိဒိၣ်မုၣ်, နကဲသရၣ်ခံဂၤအိၣ်တဝီခွဲဝဲကိး ဖးမိၢ်လိၣ်န့ၣ်ဧါ. မ့ၢ်တၢ်တဂၤန့ၣ်ဒုးကလဲၤဟံၣ်ဘၣ်မး, အအိၣ်ခံတဝီခိၣ်ထီၣ်န့ၣ်လီၤ. နလဲၤဘၣ်ဒိၣ်ဘၣ်. ယလဲၤဘၣ်ဝဲ. နလဲၤမ့ၢ်ဘၣ်လဲၤကယၤဒ် ပှၤ ယကလဲၤဒွးကဒါကဲဂ့ၤ. ယကလဲၤယိၤလၢနၤဒ် ယကွၢ်ဆၢတိၢ်ဘိဘိ ယပံးပိာ်ဝဲယၤဒိၣ်မးအံၤ. ပှၤပံးပိာ်လၢယခိၣ်နူာ်စိးလီၤကျးမးလၢယခီၣ်မံကၠီ. ဖိနီၤ ပၢ်မ့ၢ်ဟဲက့ၤမးနီၤ တိၢ်ဂ့ၤနီၤ တိၢ်ဝံၤနီၤ တၢ်အိၣ်တဘျဲးဆိ, တဘျဲးဘၣ်ဆိ. အိၣ်ထူလၢမူ, အိၣ်ဒီးနနီၣ်ဒံးနီၤ, ဘၣ်ကလဲၤဒွးဝံၤဆဲးတိၢ်ဘိဒံး ဒွးဒွးကဲဒံးအပှၢ်, လၢမိၢ်ယကလဲၤဒွးဆဲးတိၢ်ဘိဒံးနီၤ. အိၣ်ဒီးနနီၣ်နီၤ. နီၢ်နီၢ်, ပဘၣ်လဲၤဒွးဆဲး ဆဲးတိၢ်ဘိလံ အကဟဲက့ၤတဲဝဲ အခိၣ်အခံဖဲလဲၣ်ပာ်လဲၣ်. အၢယၤ, ကွၢ်လၢပပၢ်ကဟဲက့ၤတဲဝဲယၤ. ဒီး ယဖိဒိၣ်မုၣ်ဒီး ယဒိၣ်မုၣ်ပှၢ် ကွၢ်လီၤသးမဲာ်ဒီး ထူလၢမုၢ်ပၢ်သၢဂၤအံၤ, ဘၣ်ဒီးအခိၣ်နူာ်မၤလၢတၢ်နီတဂၤဘၣ် လဲၤဒၣ်ဝဲ. ပှၤမၤလၢဆၢတိၢ်ဘိဘိ ယခိၣ်တၢ်ဃံသးကၠီလံ, လီၤဘှံးန့ၣ်တဲလဲၣ်တဂ့ၤ, ပံပူကၠိသၢဘၣ်ယၤတၢ်ဒုး, လဲၤကွၢ်ဝံၤစၢ်ဝါဒံး. မိၢ်လံ, ဆီသးဟဲလၢနအိၣ်ဒီး ဟဲကးဆီနၤတၢ်ဖံးတၢ်မၤ, မၤလၢဆၢတိၢ်ဘိဘိအံၤလီၤ. ဒီးဒိၣ်မုၢ်ပှၢ်အံၤ မ့တမ့ၢ်ယတမၢနၤယံၢ်ဘၣ် တၢ်ဆဲးတိၢ်ဘိဘိတၢ်အံၤ ဖိမုၣ်တိၢ်ဝဲလဲၣ်တပၤ မ့ၢ်ကွၢ်ဒီးလဲၣ်အခိၣ်လံၤ, ဘၣ်ကိးဝဲနၤတုၤလဲၣ်လဲၣ်အံၤန့ၣ်. ဒီးနကဒွးတၢ်တဘိန့ၣ် ဖဲလဲၣ်ဒီးနအိးထီၣ်စးဝါသၢ, မ့ၢ်ဝဲလဲၣ်, တၢ်န့ၣ်မ့ၢ်ဝဲလဲၣ်, တၢ်ဘိန့ၣ်တဲဖဲလဲၣ်, တၢ်ဘိန့ၣ်ဧါ, မ့ၢ်တၢ်န့ၣ်ထီၣ်လၢဟံၣ်ဝဲယၤ. ဒီးနကဟဲဒွးတၢ်ဘိ နကဟဲဒွးမတၤတဘိလဲၣ်. နတၢ်တဘိန့ၣ် ဖးဒိၣ်ညါနၤ. ယတၢ်တဘိန့ၣ် ဖးဒိၣ်ဒ်ဖးဒိၣ်ဝဲ, နသးဒိၣ်န့ၣ် ပအါဆံးတပၤလီၤ, တၢ်မၤထံးယၤတဘၣ်လၢၤဘၣ်. တၢ်တဘိန့ၣ် ပလၢထံးယၤတဘၣ်လီၤဒီး ဖးဒိၣ်ညါမ့ၢ်တၢ်န့ၣ်. ဒိၣ်ဖု, မ့ၢ်နတဲယဒၣ်လဲာ် သရၣ်မတၤဒုယလဲၣ် မတၤဒုဘိလဲၣ် ဖးဒိၣ်ညါ, ကမ့ၢ်သးနတဲနကဟဲဒွး ဆၢတိၢ်ဘိမ့ၢ်ယၤ နတဲမတၤဒုဘိလီၤ, နတဲဖဲလဲၣ်ဘိဂ့ၤလီၤနတၢ်န့ၣ်. အိ ယတဲဆၢတိၢ်ဘိ ဆၢတိၢ်ဘိ. ဒီး နတဲသရၣ်တဲမုာ်နီၢ်က့, ဆၢတိၢ်ဘိတဲဆၢတိၢ်ဘိယၤ. သရၣ်တတဲလၢဆၢတိၢ်ဘိ, သရၣ်တဲဆိလၢတၢ်တဘိလီၤ. ဆၢတိၢ်ဘိဒၣ်, ဆၢတိၢ်ဘိ, မထိၣ်န့ၣ်အံၤ, သရၣ်ကထိၣ်န့ၣ်အံၤ, မ့ၢ်ထံးတဘၣ်လၢၤ. ပှၤစးထီၣ်လၢသရၣ်ကဲသရၣ်အံၤ တစးနံၣ်စးလါလံဘၣ်. ပှၤဟဲဒိးသးဒ်အဂၤဂၤ, ပှၤညီဒ်လၢအကယၤလၢအကထိလၢအကလးလၢအကလီၢ်, ပှၤညီလၢကဟဲဒွးဆၢတိၢ်ဘိဒီး ပှၤသရၣ်တထံၣ်ဘၣ်နီတဂၤဒံးဘၣ်. လၢနဆၢတိၢ်ဘိတဘိအံၤ အလိၣ်ယၤလဲၣ်, တဲဘၣ်ဝဲသရၣ်တက့ၢ်. သ့ဝဲဒၣ်, ယဟဲဆၢတိၢ်ဘိတဘိအံၤ မုၢ်အကီၢ်အံၤဒီး ယလဲၤပှ့ၤဒၣ်ဟးက့ၤယၤ, ယဟးက့ၤဒၣ်ဒီး ယထံၣ်ယဖိမုၣ်တိၢ်ဝဲလၢအံၤတပၤ လီၤဒီး ယဖိခွါတဲယၤလၢ နနီၢ်တိၢ်တၢ်တဘၣ်ဘၣ်, နနီၢ်ဘၣ်တိၢ်လၢအံၤတပၤမး, နယဲဒီး ယတဲအီၤဒီး ပပၢ်တူၢ်ညီနုၢ်လၢအခိၣ်လံၤတပၤဒီး, ယၤတဘၣ်လၢၤဘၣ်, ယဖိမုၣ်တဲဝဲ, ပပၢ်မ့ၢ်န့ၢ်နတၢ်လၢအံၤတပၤ အပီၤက့ၤဘၣ်လီၤ. ယထံၣ်ယၤတဘၣ်လၢၤဘၣ်, ထူလၢမူတဲဝဲလၢ အလံၤတပၤ, အနီၢ်တဂၤန့ၣ် တဲလၢအပီၤတပၤလီၤ, လၢအံၤ မ့ၢ်ကွၢ်လဲၤပာ်ဒီးမ့ၢ်ယံာ် လဲၤပာ်ဒီးမ့ၢ်ယံာ်ဒီး, နဒွးဝဲထံၣ်ယၤတၢ်ကွၢ်, ပတုၤလၢဘၣ်ဟဲလၢနအိၣ်လီၤန့ၣ် လဲၤဖးယံာ်ကံလံတၢ်ဝဲ, သရၣ်ကဒွးလံ, သရၣ်ဒွးနီၣ်မ့ၢ်ကနၤအံၤနီၤ, ယၤသ့ၣ်ယၤတဘၣ်လၢယဘၣ်ဆၢတိၢ်ဘိတဘိအံၤ ရၣ်, တနံၤညါခဲဒီးဆၢတိၢ်ဘိဘိယဲၢ် ယတၢ်ဖံးတၢ်မၤကဲထီၣ်နီတမံၤမံၤလၢၤဘၣ်. အမ့ၢ်မ့ၢ်ရၣ် မ့ၢ်ပှၢ်တၢ်လီၤ, ပာ်လီၤဖဲသရၣ်ကဒွးလံ. အကဲဝဲ နဒွးမ့ၢ်နံၤလဲၣ်, ဒွးန့ၢ်ဝဲမုၢ်နီၢ်က့, သရၣ်ကဒွးမုၢ်နီၢ်လီၤ, နဒွးမ့ၢ်နံၤလဲၣ်. ယၤ, ယမုၢ်ခံမံၤ, မုၢ်ခံမံၤ. အီၤ လၢတၢ်ဒွးပူၤဒီး တမ့ၢ်တၢ်နီတမံၤဘၣ်. မ့ၢ်ဧါ. တၢ်အံၤအဝဲကဲထီၣ်ဝဲသးလၢနကဲထီၣ်ပှၤညီတဂၤအံၤ, နတၢ်ထိၣ်တၢ်ကၠီၤတအိၣ်ဘၣ်သ့ၣ်ဧါလီၤ. ယတၢ်ထိၣ်တၢ်ကၠီၤတအိၣ်ဘၣ်. ဘၣ်မ့ၢ်ဘၣ်တဲဒီး နကဲထီၣ်ပှၤညီတဂၤ ပတဲတၢ်ဒီး, နတၢ်ထိၣ်တၢ်ကၠီၤကဘၣ်အိၣ်က့ၤ, ဒီးတၢ်လၢပှၤညီန့ၣ် ကဘၣ်ဝံဃါဒီးကၠီၤပီၢ်. ဘၣ်ဝံဒီးကၠီၤပီၢ်. ဘၣ်ဝံဒီးကၠီၤပီၢ်. ဝဲဒၣ်ယဘၣ်ဝံယါကၠီၤပီၢ်ယၤန့ၣ်. ယၤ နဘၣ်ဝံကၠီၤပီၢ်ယၤ, ခီပညီဟဲသးလၢနလိၤနကၠီၤပီၢ်တအိၣ်ဘၣ်အဃိန့ၣ် နကယၤဘၣ်ဘၣ်ယၤန့ၣ်သ့ၣ်ဧါလီၤ. သရၣ်နတဲန့ၣ်လီၤဃး, အိ လီၤဃး ယသးကံၣ်ဒၢပူၤန့ၣ်, ယဘၣ်ထိၣ်သတြီၤတၢ်ယၤန့ၣ်. နဘၣ်ထိၣ်သတြီၤတၢ်ယၤန့ၣ် ဟဲသးနတၢ်ထိၣ်သတြီၤတအိၣ်ဘၣ်န့ၣ်. နာ်က့ဒ်သိးဒီးနတၢ်အံၤ အဂ့ၢ်ကျိၤကဖျါန့ၣ် သရၣ်ကမၤနၢ်ကနၤလီၤ. မၤဒ်ယၤဒၣ် မၤဒ်ပှၢ်လၢယမိၢ်ကတိၢ်တဘျဲးလီၤလၢဟံၣ်န့ၣ်. သရၣ်ကမၤနၢ်ကနၤလီၤ. သရၣ်ကမၤနၢ်မူနီၤ, တၢ်ခါမတၤလဲၣ်. တၢ်ခါန့ၣ်, တၢ်ခါပျံၤယၤ. ပျံၤ, ပျံၤ, ပကိးဝဲဒၣ်ပျံၤ, ပျံၤတဘိန့ၣ်ဧါ, ကဲထီၣ်ဖဲဆၢတိၢ်ဖိဖးဖီန့ၣ် ကဲထီၣ်စးဝဲဒၣ်, ကဲထီၣ်ဖဲဆၢတိၢ်ဖိဖးဖီ. ဖဲအတီၤဖဲန့ၣ်ဒၣ်နီၤ. ဖဲအတီၤဖဲန့ၣ်, တၢ်န့ၣ် ဘၣ်တီၤဖဲဧါ, မၤဘၣ်တီၤဖဲမူနီၢ်နီၤ. ခၢၣ်သးလံနီၤဒၣ်နီၤ. ခၢၣ်သးလံကၠီၤထီၣ်ဘၣ်. လၢအလီၤတဲာ်ဖဲလဲၣ်ပာ်လီၤ. ဒီးအလီၤလၢယၤဒိၣ်ပာ်, လီၤလၢဒိၣ်ပာ်န့ၣ် ပာ်လီၤက့ၤဝဲဒၣ်. တၢ်လၢတၢ်ညၣ်န့ၣ် နကၠီၤဝဲတပီၢ်တပၤခံပီၢ်တပၤန့ၣ် အဃၢဝဲလၢပာ်လီၤ. ဒီးအဃၢဝဲလၢခံပီၢ်တပၤန့ၣ်, အဃၢဝဲလၢခံပီၢ်တပၤန့ၣ် အဃိန့ၣ်, တၢ်လၢသ့ၣ်ဒုးအအံၤနကျီဒၣ်ဒီး အဝဲအဒိၣ်ဆံးလံဒီး, အဒိၣ်ဆံးလံဒုး, အဒိၣ်တပၤ အဆံးတပၤဒုး အဃၢဝဲလၢပာ်လီၤ. အဃၢဝဲလၢအဒိၣ်ပာ်. ဒီးတၢ်လၢဆၢတိၢ်ဘိန့ၣ် ပှၤတိၢ်န့ၣ် ပှၤမၤဝဲလၢအခိၣ်သၢလၢအဒိၣ်ပာ်မ့ၢ်ဧါ. အမ့ၢ်ဒီးဒၣ်, ယနၢ်ပၢၢ်လံမး, ကန့ၣ်, ခီဖျိလၢအဝဲယတၢ်ထိၣ်တၢ်တြီၤတအိၣ်ဘၣ်. အဃိန့ၣ် အဝဲနက့ၤတိၢ်ဘၣ်န့ၣ် နက့ၤတဲနဖိမုၣ်န့ၣ်, အခိၣ်န့ၣ်လၢတပၤလီၤ, လၢအဒိၣ်တပၤလီၤ, အခံန့ၣ်လၢအဆံးတပၤလီၤ. အဃိန့ၣ် တၢ်လၢနကဲထီၣ်ပှၤကညီန့ၣ် တၢ်ဆိကမိၣ်ကဘၣ်အိၣ်, နကမၤလၢယတမံၤန့ၣ် နကဘၣ်ဆိကမိၣ်ထံဝံၤမးနဘၣ်မၤ. ဒိၣ်ဘၣ်နဲဒၣ် နတၢ်ထိၣ်တၢ်ကၠီၤတအိၣ်ယံၤ. ဒိၣ်မုၢ်ဘၣ်, နတဲယၤ ယဘၣ်ကနၣ်လီၤ ယဘၣ်ကိးလီၤ. အမ့ၢ်ရၣ်, ကွၢ်တၢ်ဘျုးလီၤ. ယဟဲလၢနအိၣ်မး ယသ့ၣ်ညါအါထီၣ်တၢ်မး. ဘၣ်မနုၤယသ့ၣ်ညါလဲၣ်, ယသ့ၣ်ညါထီၣ်ယတၢ်ထိၣ်တၢ်တြီၤန့ၣ်, တၢ်ထိၣ်တၢ်တြီၤယၤန့ၣ်, တၢ်ထိၣ်တၢ်တြီၤနီၤ. တဲကၠိဝဲဒၣ်, ပအိၣ်နာ်က့သ့ၣ်န့ၣ် လၢပလိၤန့ၣ် ပအိၣ်ဒီးကၠီၤပီၢ်ဝဲဒၣ်. ဘၣ်အိၣ်ဒီးကၠီၤပီၢ်နီၤ. အဃိန့ၣ် ကၠီၤပီၢ်မ့ၢ်တအိၣ်ဘၣ်ဘျီ ထဲဆၢတိၢ်ဘိတဘိန့ၣ်, လၢဟံၣ်ဖိဃီပူၤန့ၣ် ကဲထီၣ်တၢ်တဲအုၣ်တဲအါလံ. မ့ၢ်မ့ၢ်. ကဲထီၣ်ပှၤကညီန့ၣ် အိၣ်ဒီးကၠီၤပီၢ်. တၢ်လၢပကဲထီၣ်ကညီ ဘၣ်အိၣ်ဒီးတၢ်ထိၣ်တၢ်တြီၤနီၤ. တၢ်ထိၣ်တၢ်တြီၤကဘၣ်အိၣ်. လီၢ်ခံယၤလၢအပူၤကွံာ် တၢ်ထိၣ်တၢ်တြီၤတအိၣ်ဘၣ်အဃိန့ၣ် လၢဆၢတိၢ်ဘိတဘိ တၢ်ဖံးတၢ်မၤအါဒၣ်န့ၣ်. တမ့ၢ်တၢ်နီတမံၤဘၣ်န့ၣ် ဆၢတိၢ်ဘိတဘိ တၢ်ဖံးတၢ်မၤအါန့ၣ် တဲတဂ့ၤ, ယလဲၤဟးအိၣ်န့ၣ် ယကလဲၤကးဝဲတၢ်ဖံးတၢ်မၤ နမ့ၢ်တဲတချုးဧါ. ထဲကန့ၣ်အသုဒီဖိမိၢ်ဆၢညါခဲန့ၣ် တဲအလီၤသးလၢဆၢတိၢ်ဘိတဘိန့ၣ်, ကယၤမးတဘၣ်ဘၣ် အိၣ်တၢ်ဘၢၣ်စၢၤန့ၣ်. အဃိန့ၣ်ဧါ. မ့ၢ်တၢ်န့ၣ်ရၣ်ယသ့ၣ်ညါလံ, တၢ်လၢဆၢတိၢ်ဘိပှၤတိၢ်ဝဲဒၣ်.